အဃိဒီး ချုးန့ၢ်ဘၣ်ကဒီး ပခၢၣ်သးကလံၤစိးကဝီၤ ပဆှၢဒၣ်တၢ်မ့ၢ်ယံာ်တၢ်အိၣ်ဖှိၣ်ကဒီးတဝီ လၢ 2026 နံၣ်အပူၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တချုးလၢပအိၣ်ဖှိၣ် တၢ်ဆၢကတီၢ်ဒ်သိးအံၤကလိၣ်ထီၣ်ဖးထီၣ်ဘၣ်န့ၣ် ပအိၣ်ဒီးကတီၢ်ဆူတၢ်အိၣ်ဖှိၣ် ပတဲသကိးလီၤ. မ့ၢ်တနံၣ်ညါအံၤ ပကဝီၤပၢဆှၢတၢ်ကမ့ၢ်တၢ်အိၣ်ဖှိၣ်န့ၣ် မ့ၢ်ပကမၤဘၣ်ဒ်လဲၣ်. ခီဖျိလၢပနၢ်ဟူ မ့ၢ်ယံာ်ကဲလီၤဧါ, မ့ၢ်ထံကိၢ်လိာ်လီၤဧါ, မ့မ့ၢ်လၢကီၢ်ပၢဆှၢတၢ်ကမ့ၢ်တၢ်အိၣ်ဖှိၣ်န့ၣ် အဝဲသ့ၣ် ကီၢ် KBC USA တၢ်အိၣ်ဖှိၣ်န့ၣ် အဝဲသ့ၣ် ပၢဆှၢမ့ၢ်တၢ်အိၣ်ဖှိၣ်န့ၣ် တမၤဝဲလၢမဲာ်သကိးမဲာ်ဘၣ်, ကမၤဝဲလၢ Zoom လီၤ. အဃိဒီးလၢပဝဲပကဝီၤအံၤန့ၣ်ဒီး ပတဲသကိး ပယာ်လီၤ ဒီးပဘါထုကဖၣ်လီၤ. ကစၢ်ယွၤအဘျုးအဖှိၣ်လီၤ. တနံၤညါအံၤတၢ်ဆၢကတီၢ်ဒုးအိၣ်ပှၤ ဒီးမ့ၢ်ယွၤအဘျုးအဖှိၣ်လီၤ. ပစံးဘျုးကစၢ်ယွၤ လၢကတ့ၢ်ကတီၤန့ၢ်ပှၤ ဆှၢပှၤဆိၣ်ဂ့ၤပှၤ ဒီးပစံးဘျုးဘၣ် ပကဝီၤပူၤဝဲၤကျိၤခိၣ်နၢ်ကမံးတံာ်ခၢၣ်စးလၢသ့ၣ်တဖၣ် သုမ့ၢ်ပှၤလၢအဲၣ်ဘၣ်ကစၢ်ယွၤ, သုမ့ၢ်ပှၤလၢအိၣ်ဒီးတၢ်သးဒူ, ဒီးသုမ့ၢ်ပှၤလၢကွၢ်တၢ်လၢအကပီၤ, လၢအဂံၢ်အါထီၣ် လၢအပာ်ဖှိၣ်, အဃိဒီး အဝဲအံၤန့ၣ်မ့ၢ်တၢ်သးခုတၢ်ဆိၣ်ဂ့ၤဆိၣ်ဝါ, ပကဝီၤအမီထိ ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ် ခီဖျိလၢ ပအိၣ်ဒီးတၢ်နာ်လၢအဝဲအပူၤအဃိလီၤ. စံးဘျုးဘၣ်ကဝီၤဖိလံၤကိးနီၢ်ဂၤဒဲး တနံၤညါလၢပဝဲလၢဟဲသ့ၣ်တဖၣ် ဒီးပသးအိၣ်ဆၢဂ့ၤဆၢဝါဘၣ် ကဝီၤဖိလံၤကိးဂၤဒဲးလီၤ. ပဝဲတနီၤပကိးလၢ Colorado ပကဟဲဘၣ် 7 နၣ်ရံၣ် 8 နၣ်ရံၣ် 9 နၣ်ရံၣ် ပကလီၤဘှံးလီၤတီၤ ပတမံဘၣ်ဒံးဘၣ် ပမံဘၣ်တဘျဲဘၣ်တၢ်ကပူၤပသး ဘၣ်ဆၣ်ဒီးသုထဲးဂံၢ်ထဲးဘါလီၤ. အဝဲအံၤန့ၣ် မ့ၢ်တၢ်လၢအပာ်ဖျါထီၣ် ပနီၢ်တဂၤဒီးပတၢ်နာ်, ပနီၢ်တဂၤဒီးပတၢ်ဟံးမူဒါ, ပနီၢ်တဂၤဒီး လၢကစၢ်ယွၤအဂီၢ် ဒ်န့ၣ်အသိးလၢ Kansas, Missouri မ့ၢ်ပှၤလၢအိၣ်ဖဲသ့ၣ်တဖၣ်မ့ၢ်ဂ့ၤန့ၣ် အဃိဒီး လၢကစၢ်ယွၤအပူၤ လၢကစၢ်ယွၤအဂီၢ် ပှၤလၢအမၤလၤကပီၤကစၢ်ယွၤ, ယွၤကမၤလၤမၤကပီၤအီၤ, ပှၤလၢအဃုဆိယွၤ, ကစၢ်ယွၤကပာ်ဖှိၣ်တၢ်ခဲလၢာ်. အဝဲအံၤန့ၣ် ယတၢ်ဆၢဂ့ၤဆၢဝါဘၣ်ဖိလံၤ ခၢၣ်သးကလံၤစိးကဝီၤ ကိးနီၢ်ဂၤဒဲး လၢတနံၤညါအံၤ ပတၢ်ဟဲပာ်ဖှိၣ်ထီၣ်ပသး လၢတၢ်အိၣ်ဖှိၣ်ရိဖှိၣ်အံၤအဂ့ၢ်န့ၣ်လီၤ. ကစၢ်ယွၤကဟ့ၣ်ဒံးပှၤတၢ်ဂံၢ်တၢ်ဘါ, တၢ်ဆၢကတီၢ်လၢအိၣ်လီၤတဲာ် လၢတၢ်တဲသကိး တၢ်ဖံးတၢ်မၤတမံၤဘၣ်တမံၤ လၢဝဲၤကျိၤအသနၢၣ် လၢတၢ်လၢကဘၣ်မၤအီၤလၢတနံၤညါအံၤတီၢ်ပူၤ လၢပကမၤအီၤဒ်လဲၣ်အဂ့ၢ် ဒီးအဂၤတခါအံၤန့ၣ် သးအိၣ်တဲကဒီးတဝီကဒီး မုၢ်ကၢန့ၣ်ဒီး လၢတၢ်တပာ်သူၣ်ပာ်သးအပူၤဒီး တၢ်သံကွၢ်အိၣ်ထီၣ် လၢမ့ၢ်ဘၣ်နီၤဖးတနီၤဖး ယကတဲကဒီးတဝီကဒီး ဒီးတိၢ်န့ၢ်အီၤ, ဒီးဆူမဲာ်ညါဖိလံၤလၢကဖီၣ်လီၤတၢ်ဖံးတၢ်မၤစ့ၢ်ကီး ပာ်သူၣ်ပာ်သးတိၢ်န့ၢ်အီၤ, ပတိၢ်န့ၢ်တၢ်အါမး လၢအတလီၤတိၢ်န့ၢ်ဘၣ်လၢပခိၣ်နူာ်ပူၤန့ၣ်, ဘၣ်ဆၣ်တၢ်လၢအလီၤတိၢ်န့ၢ်တဖၣ်အံၤန့ၣ် ပာ်သူၣ်ပာ်သးအါထီၣ်က့ၤ လီၤဆီဒၣ်တၢ် ပဝဲလၢအိၣ်မူဒါ ဒီးမူဒါလၢပဘၣ်ဖံးဘၣ်မၤသ့ၣ်တဖၣ်အဂီၢ်န့ၣ်တက့ၢ်. ပကဝီၤ, ကဝီၤအံၤန့ၣ် တနံၣ်အတီၢ်ပူၤအံၤန့ၣ် ကဝီၤတၢ်အိၣ်ဖှိၣ်သၢဘျီ တၢတဘျီန့ၣ် မ့ၢ်ဝဲဒၣ်ကဝီၤပၢဆှၢတၢ်ကမံးတံာ်တၢ်အိၣ်ဖှိၣ် လၢညီနုၢ်တၢ်မၤအီၤဖဲ လါမးရှးအပူၤ တနွံနွံ, ဒီးဖဲကဝီၤပၢဆှၢတၢ်ကမံးတံာ်တၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ် ဝဲၤကျိၤတဖၣ်တၢ်ပာ်ဖျါန့ၣ်လီၤ. တၢ်နီၤမ့ၢ် ကဝီၤတၢ်အိၣ်ဖှိၣ်ခံဘျီတဘျီ မ့ၢ်ဝဲဒၣ်ကဝီၤနံၣ်ကတၢၢ်တၢ်အိၣ်ဖှိၣ် လၢညီနုၢ်တၢ်မၤအီၤလၢလါအ့ဖြ့ၣ်ပူၤ, မ့မ့ၢ်ကဝီၤနံၣ်ကတၢၢ်တၢ်အိၣ်ဖှိၣ်အံၤန့ၣ် အဝဲအံၤန့ၣ် တၢ်မၤလိလိာ်ဘၣ်, တၢ်သိၣ်လိလိာ်ဘၣ်. မ့မ့ၢ်ပၢဆှၢတၢ်ကမံးတံာ်တၢ်အိၣ်ဖှိၣ်ဒ်သိးအံၤန့ၣ် ဂီၤခီတကပၤအိၣ်ဒီးတၢ်မၤလိ, မ့မ့ၢ်လၢ ကဝီၤနံၤကတၢၢ်တၢ်အိၣ်ဖှိၣ်န့ၣ် တၢ်သိၣ်လိတၢ်မၤလိတအိၣ်ဘၣ်. ဒီတနံၤဒီး အဝဲကမ့ၢ်ဝဲဒၣ်တၢ်အိၣ်ဖှိၣ်တဖၣ် အတၢ်ပာ်ဖျါန့ၣ်လီၤ. အဝဲန့ၣ်ကဝီၤနံၤကတၢၢ်တၢ်အိၣ်ဖှိၣ် သၢခါတခါ မ့ၢ်ဝဲဒၣ် ကဝီၤတၢ်မၤလိ လၢညီနုၢ်တၢ်မၤအီၤဖဲ လါ August ဖဲကီၢ်နံၣ်ကတၢၢ်ဝံၤအလီၢ်ခံန့ၣ်, ကီၢ်နံၣ်ကတၢၢ် တၢ်ညီနုၢ်မၤအီၤဖဲလါ July ဝံၤအလီၢ်ခံတလါ လါ August န့ၣ် မ့ၢ်ဝဲဒၣ် ပကဝီၤတၢ်မၤလိလီၤ. ဖဲပကဝီၤတၢ်မၤလိလၢပာ်တၢ်မၤဖဲလါ August အဆၢကတီၢ်န့ၣ် ဂီၤခီတကပၤဝီၤတၢ်မၤလိ, ဒီးလၢဟါခီတကပၤအံၤန့ၣ် အဝဲန့ၣ်တၢ်နီၣ်လီၤဝဲၤကျိၤတဖၣ်, ခံန့ၣ်တၢ်ဆၢကတီၢ် 2 နၣ်ရံၣ်ဖိ, 1 နၣ်ရံၣ်တုၤလၢ 3 နၣ်ရံၣ် နီၣ်ဖးလီၤသး, ဝံၤလီၢ်ခံ 3 နၣ်ရံၣ်တုၤလၢ 5 နၣ်ရံၣ် ဟဲက့ၤပာ်ဖှိၣ်လီၤသး. တၢ်နီၤဖးလီၤအဂ့ၢ်အံၤန့ၣ် မ့ၢ်ဝဲဒၣ် ဖဲလၢပလဲၤထီၣ်လၢကီၢ်နံၣ်ကတၢၢ်ဆၢကတီၢ်န့ၣ် အဝဲအံၤန့ၣ် ကီၢ် ဒီးဝဲၤကျိၤ အတၢ်ထံၣ်လိာ်သကိးတဲသကိးတၢ်ဖံးတၢ်မၤအဂ့ၢ်အံၤန့ၣ် တၢ်ဟဲက့ၤစိာ်အီၤ လၢပကဝီၤတၢ်မၤလိဆၢကတီၢ် ဟါခီလီၤတၢ်တဲသကိးဆၢကတီၢ်တၢ်နီၣ်လီၤ တုၤလၢ 3 နၣ်ရံၣ် 5 နၣ်ရံၣ် တၢ်ကဟဲပာ်ဖျါထီၣ်က့ၤန့ၣ်လီၤ. အဃိဒီးအဝဲန့ၣ်မ့ၢ်တၢ်ဒုးသ့ၣ်ညါ ဒုးသ့ၣ်နီၣ်ကဒီးန့ၣ်လီၤ. သံကွၢ်မ့ၢ်ယၤ ယဆိကမိၣ်လၢပှၤဒိဃာ်အဂၤပှဲၤအံၤဒုး အဝဲမ့ၢ်တတိၢ်နီၣ်လီၤက့ၤအီၤဒီးဂၤဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ညီ တၢ်ဆိၣ်ဂ့ၤဆိၣ်ဝါလီၤ. စံးဘျုးဘၣ်ဖိလံၤကိးဂၤဒဲး လၢဝဲၤကျိၤသ့ၣ်တဖၣ်အခၢၣ်စး ပှၤလၢဟဲလၢ Colorado, Kansas, Missouri ဒီး Pueblo, Nebraska ဒီးတၢ်အိၣ်ဖှိၣ်တဖုဘၣ်တဖု ဒီး OKBC တၢ်အိၣ်ဖှိၣ် လၢတူၢ်လိာ်မုာ် ကတီၢ်အံၤ တၢ်ကစီၣ်ပဝီ ပဆၢမုၢ်တၢ်အိၣ်ဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါ ပှၤလၢအမၤအါမံၤဒိၣ်န့ၢ်က့ၤ ပဃံတၢ် ဒီးပနၢ်ပၢၢ်တၢ်သ့တဂၤန့ၣ် အတၢ်ဆိၣ်ဂ့ၤဆိၣ်ဝါ လၢနီၢ်ခိနီၢ်သး သးတၢ်ဃူတၢ်ဖိး သးတၢ်သမူသးမုာ် ဒီးပလဲၤဒီးပှၤကဆှၢကဒီးပှၤ ပကဝီၤတၢ်ဖံးတၢ်မၤလၢတနံၤတီၢ်ပူၤဒုးအိၣ်လံ ဒီးတမံၤဘၣ် အဃိဒီး ဒီတနံၤညါ မုၢ်နံၤလၢအိၣ်လီၤဒဲး လၢခၢၣ်သးကစိကဝီၤ ကဝီၤတၢ်ဖံးတၢ်မၤ လၢကဝီၤတၢ်အိၣ်ဖှိၣ်မ့ၢ်ဂ့ၤ, ဝဲၤကျိၤ, ဝဲၤကျိၤတၢ်အိၣ်ဖှိၣ်တၢ်မၤလိတၢ်ဖံးတၢ်မၤမ့ၢ်ဂ့ၤ, ဒီးတနံၤညါအံၤ မ်ကစၢ်ယွၤအမဲာ်ကလဲၤတၢ်ဒီးပှၤ, ဒီးပတၢ်ဖံးတၢ်မၤခဲလၢာ်အပူၤ, ယွၤအတၢ်ကူၣ်သ့ ကအိၣ်ဒီးပှၤ, ဒီးပတၢ်ဖံးသကိးမၤသကိးအပူၤ, သးတမံၤ လၢအိၣ်လၢယ့ၣ်ၡူးခရံာ်အပူၤအံၤ ကပၢပၢၢ်ဘၣ်ပှဲၤတၢ်တဂၤ, ဒီးပတၢ်ဖံးသကိးမၤသကိး လၢဝဲၤကျိၤတၢ်ဖံးတၢ်မၤမ့ၢ်ဂ့ၤ, ဒီးအါန့ၢ်ဒိၣ်န့ၢ် ဒီးတဂၤဘၣ်တဂၤလၢ ပတၢ်အိၣ်ဖှိၣ်အပူၤမ့ၢ်ဂ့ၤ, သးတမံၤ, သးတမံၤလၢပကစၢ်ယ့ၣ်ၡူးခရံာ်အပူၤ ကပၢပၢၢ်ပှၤ, ဒီးတနံၤညါအံၤန့ၣ် တၢ်အိၣ်သးကမၤဒၣ်ဝဲ, တၢ်မၤအသးကမ့ၢ်ဒၣ်ဝဲ, ဒီးတၢ်လဲၤခီဖျိကဒ်လဲၣ်တၢ်န့ၣ် ပဆၢ ပှၤလၢအအိၣ်လၢယွၤအပူၤ, ပှၤလၢအအိၣ်လၢယွၤအဟံၣ်ပူၤလၢတၢ်ဒိကနၣ်, ပှၤလၢအအိၣ်လၢယွၤအဟံၣ်ပူၤလၢ ဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ်အံၤန့ၣ်, ပှၤလၢအိၣ်ဝဲဆိးလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢအကဒုပူၤလီၤ. တၢ်အကဒၢ, တၢ်အကဒု လၢပၢ်ယွၤအထံၣ်စ့အကဒုဖီလာ်အံၤန့ၣ်, ပဝဲယွၤပှၤဂီၢ်မုၢ် ခၢၣ်သးကစိကဝီၤဖိကီၢ်လံၤကိးနီၢ်ဂၤဒဲး, ပကလဲၤခီဖျိဘၣ်အီၤ, ဃုာ်ဒီး တၢ်သးခုသးမုာ်တၢ်ဂံၢ်တၢ်ဘါ လၢကစၢ်ယွၤအပူၤန့ၣ် မ့ၢ်တၢ်ကတိၤလၢခံ ဒီးတၢ်ကတိၤဆၢဂ့ၤဆၢဝါ ဘၣ်ပဝဲကိး